တနံၤညါအံၤ ပမၤန့ၢ်ဝဲဒၣ်တၢ်ကစီၣ်နီၤ, တၢ်ကစီၣ်လၢသုကနၢ်ဟူဝဲခဲအံၤန့ၣ် မ့ၢ်ဒၣ်ဖိဃဲကီၢ်သူလ့ၤအတၢ်ကစီၣ်န့ၣ်လီၤ. ဒီးတၢ်ကစီၣ်လၢပမၤန့ၢ်ဝဲဖဲဒ်သိးပှၤဟံးတၢ်ကစီၣ်ဖိဟ့ၣ်ထီၣ်ပှၤအသိးဒီး ပမၤန့ၢ်ဝဲဒ်အံၤ, ဒီးဖဲ 6 သီ 9 လါ 2022 အနံၣ် ဖဲမုၢ်တြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ် ထံသဘျီထးကရူၢ် BGF သုးပယီၤသုးခီၣ်ကီၢ်ဆၢလၢအမ့ၢ် BGF 1014 ဘၣ်တၢ်တီခိၣ်ရိၣ်မဲအီၤလၢ ဗိုလ်မှူးကြီး ဒီးဟူးဂဲၤအါထီၣ်ဝဲဒၣ်လၢ တဃ့ၢ်ခိၣ်တလးအီၣ်ခိၣ် သဝီဖဲန့ၣ်သ့ၣ်တဖၣ် မၤပျံၤမၤဖုးဝဲဒူဖိသဝီဖိသ့ၣ်တဖၣ်အဃိသတးဒီး ဒူဖိသဝီဖိသ့ၣ်တဖၣ်န့ၣ် ဃ့ၢ်စံၣ်အိၣ်သဒၢကွံာ်အသးလၢပှၢ်ပူၤန့ၣ် ပသ့ၣ်ညါဘၣ်ဝဲဒ်ပှၤဟ့ၣ်တၢ်ကစီၣ်ဖိ စံးဘၣ်ပှၤအသိးန့ၣ်လီၤ. ဒီးဖဲ မၤကဒီးဖဲ 7 သီ 9 လါ 2022 နံၣ် ဂီၤခီအဆၢကတီၢ် 8 နၣ်ရံၣ်အဆၢကတီၢ်န့ၣ် တၢ်ဆၢကတီၢ်ဖဲန့ၣ် တလးအီၣ်ခိၣ်သဝီဖိတဂၤလၢအစံၣ်အိၣ်ဝဲလၢပှၢ်ပူၤ ဒီးအမံၤဝဲစီၤမိၢ်ငိၢ် စီၤဖိငိၢ်, စီၤဖိငိၢ်အသးနံၣ်အိၣ် 40, ဖဲအဝဲစံၣ်အိၣ်လၢပှၢ်ပူၤအဆၢကတီၢ်န့ၣ် BGF 1014 အသုးလၢအဟူးဂဲၤဖဲန့ၣ်သ့ၣ်တဖၣ် ထံၣ်အဝဲသ့ၣ်ဒီး စွပ်စွဲဝဲသ့ၣ်လၢကီၢ်သူလ့ၤအတၢ်မဲာ်ချံဧါ ကီၢ်သူလ့ၤအပှၤအဃိသတးဒီး အဝဲခးဝဲနီၤ, ဖဲန့ၣ်ခးဝဲဒၣ်လၢကျိ ဒီးဘၣ်ဝဲဒၣ်ဖဲအယီၢ်တဲာ်ခိၣ် ဒီးပသ့ၣ်ညါဘၣ်လၢအယီၢ်တဲာ်ခိၣ် အစ့ၣ်တကပၤဒီး ပသ့ၣ်ညါဘၣ်သဝီဖိန့ၣ်သံဝဲတဘျီဃီဖဲန့ၣ်လီၤ. ဒီးသဝီဖိလၢအသံတဂၤန့ၣ် အမိၢ်မံၤမ့ၢ်ဝဲဒၣ် နီၢ်မးပ့ၤ, ဒီးအပၢ်မံၤမ့ၢ်ဝဲ စီၤမိၢ်ညါန့ၣ်လီၤ. ဒီးတၢ်ကစီၣ်အဂၤတကတီၢ်နီၤ ပမၤန့ၢ်ဒီးဝဲတၢ်ကစီၣ်အဂၤတခါ ဖဲ 5 သီ ဖဲ 5 သီ 9 လါ 2022 နံၣ် ပယီၤသုးလၢအအိၣ်ဝဲဒၣ်လၢ ဖၣ်ပူၣ် စကစ သုးလၢအအိၣ်ဝဲဖဲဖၣ်ပူၣ်သ့ၣ်တဖၣ်န့ၣ် ခးလီၤဝဲကျိဖးဒိၣ်လၢ ဘုသိၣ်ကီၢ်ဆၣ်အပူၤ ဒီးလီၤဘၣ်ဝဲဒၣ်လၢမဲာ်ကျီကရူၢ်ပူၤဒီးဖဲန့ၣ် ဘၣ်လၢ ဘီးထၣ်သဝီ တၢ်ဖံးအီၣ်မၤအီၣ်လီၢ်ဖဲစံာ်ပူၤ ဒီးဘၣ်ဟးဂီၤဝဲဘုဟုန့ၣ် ပသ့ၣ်ညါဘၣ်ဝဲဒ်န့ၣ်လီၤ. ဒီးတၢ်ကစီၣ်ဂၤတကတီၢ်, ဒီးတၢ်ကစီၣ်ဂၤတကတီၢ်န့ၣ်န့ၣ် ပှၤတဲဒ်ပှၤတဲတ့ၢ်လံအမးလံ ဘၣ်ဆၣ်သနာ်က့ ပအဲၣ်ဒိးတဲဖျါထီၣ်က့ၤအသီတဘျီဒီး ဖဲ 2 သီ 9 လါ 2022 နံၣ် တၢ်ခးလိာ်သးကဲထီၣ်ဝဲဒၣ်ဖဲ ဝၣ်သိခိၣ်န့ၣ်မ့ၢ်နီၤ, တၢ်ခးလိာ်သးဖဲအကဲထီၣ်သးဖဲဝၣ်သိခိၣ်န့ၣ် တၢ်လီၢ်န့ၣ် ဘၣ်တၢ်ကိးဝဲလၢ နိလွံၢ်ထူ, ဒီးဝၣ်သိခိၣ်န့ၣ် အိၣ်သူၣ်လီၤအသးစ့ၢ်ကီးလၢ ဖၣ်ပူၣ်ဒီးကမၤမီဘၢၣ်စၢၤ, ဒီးဖဲန့ၣ် KNLA အသုးလၢ ခးလိာ်သးဒီး BGF န့ၣ် ပသ့ၣ်ညါဘၣ်ဝဲဒၣ်လၢ တၢ်ဘၣ်ဒိဘၣ်ထံးအိၣ်စ့ၢ်ကီးဝဲ, ဒီးမ့မ့ၢ် BGF သုးတခီန့ၣ် ပသ့ၣ်ညါဘၣ်ဝဲလၢ တၢ်ဘၣ်ဒိဘၣ်ထံးအိၣ်စ့ၢ်ကီးဒီး ပသ့ၣ်ညါဘၣ်ဘၣ်ဒိ ဘၣ်ဒိခဲလၢာ်ခဲဆ့န့ၣ် ပသ့ၣ်ညါဘၣ်ဒိဝဲဒၣ်ပှၤခဲလၢာ်ခဲဆ့န့ၣ် ပှၤနွံဂၤ, ဒီးလၢခံက့ၤလီၤ က့ၤလီၤဒီးလၢကျဲ ဒီးပှၤဆွဲအီၤလၢမ့ၣ်ပိၢ် ပှၤထုးအီၤလၢမ့ၣ်ပိၢ်ဒီးဖဲန့ၣ် ပသ့ၣ်ညါဘၣ်ဝဲဒၣ်သံအါထီၣ်ဒီးဝဲ ခဲလၢာ်ခဲဆ့န့ၣ် ပသ့ၣ်ညါဝဲဒၣ် သံဃိးဂၤ, ပှၤသံဝဲဃိးဂၤ ဘၣ်ဒိဝဲနွံဂၤ, ဝဲန့ၣ်ပသ့ၣ်ညါဘၣ်ပမၤန့ၢ်ဘၣ်တၢ်ကစီၣ်ဒ်န့ၣ်လီၤ. အဃိန့ၣ် တၢ်ဘျုးဒိၣ်မးလၢသုဒိကနၣ်ဝဲဖိဃဲကီၢ်သူလ့ၤအတၢ်ကစီၣ်အံၤန့ၣ်လီၤ. တၢ်ဘျုး.